နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတစဲး လၢယအဲၣ်ဒိးဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် အခီၣ်ထံးခီၣ်ဘိဒီးယဆိကမိၣ်သးကဟဲဝဲဒၣ်လၢ Myanmar Now လီၤ. အဝဲဒၣ်ပှၤလၢအမၤစၢၤယၤတဂၤန့ၣ် အဝဲတကွဲးလီၤန့ၢ်ယၤတၢ်ကစီၣ်အခီၣ်ထံးခီၣ်ဘိဘၣ်. ဘၣ်ဆၣ်ဒီးယလဲၤကွၢ်လၢတၢ်ဂီၤန့ၣ်ဒီး အဟဲဝဲဒၣ်လၢ ပယီၤအတၢ်ကစီၣ်သန့တခါ လၢအမံၤဝဲဒၣ် Myanmar Now န့ၣ်လီၤ. တၢ်ကစီၣ်တခါန့ၣ်ဒီး အခီၣ်ထံးခီၣ်ဘိန့ၣ်ဒုးကဲသးလၢပယီၤကျိာ်လီၤ. ခီဖျိလၢတံၤသကိးတဂၤ အဝဲတဲပၠးယၤတၢ်ကစီၣ်တခါန့ၣ် မၤသးဒ်န့ၣ်ဒ်န့ၣ်အဃိန့ၣ်ဒီး ယကနၣ် ယတဲအီၤတမၤန့ၢ်ယၤလၢပှၤကညီကျိာ်တထံၣ်, ဘၣ်မနုၤအဃိသတးလဲၣ် ယအဲၣ်ဒိးအဝဲဒၣ်ဟ့ၣ်ခီဟ့ၣ်နီၤလီၤစ့ၢ်ကီး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်ကစီၣ်တခါန့ၣ် ကွဲးဝဲဒၣ် အခိၣ်တီန့ၣ်ဒ်အံၤ, တဲဝဲဒၣ်လၢမၤဘၣ်သးသီခါတဖၣ် ဒီးပှၤလၢအဆီၣ်ထွဲသုးတဖၣ် ဃ့ထီၣ်ဝဲလၢ မင်းအောင်လှိုင် ကစံၣ်လီၤကွံာ်လၢအလီၢ်အလၤအမူအဒါ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲအံၤန့ၣ် ပှၤလၢအဆီၣ်ထွဲ မင်းအောင်လှိုင် သ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ် အတၢ်ပာ်သးသ့ၣ်တဖၣ်န့ၣ် တဲဝဲဒၣ်လၢမ့ၢ်သ့န့ၣ် ဃ့ထီၣ်ဝဲဒၣ်လၢ မင်းအောင်လှိုင် န့ၣ် ကစံၣ်လီၤကွံာ်ဝဲဒၣ်လၢအလီၢ်အလၤလၢအမူအဒါတက့ၢ်. တၢ်တခါန့ၣ် ယဆိကမိၣ်သးဒီး အဝဲ မင်းအောင်လှိုင် ဒုးတကနၣ်တၢ်ဘၣ်, မ့မ့ၢ်လၢယတၢ်ဆိကမိၣ်မး, ဘၣ်မနုၤအဃိသတးလဲၣ်န့ၣ် မ့ၢ်စံၣ်လီၤန့ၣ်ဒုး ယဆိကမိၣ်သးဒုးကဘၣ်စံၣ်လီၤဝဲဒၣ်ဃဲဃဲလံ, ကဘၣ်အဝဲဒၣ်သ့ၣ်ညါလီၤအသးဃဲဃဲလံ. ပှၤဝဲန့ၣ်မ့ၢ်တဲလိၤလိၤန့ၣ် မၤသးဒ်သိးဒီးပှၤတဲဝဲဒၣ်တၢ်တစးကျဲမ့ၢ်ပဒဲလီၤ, လဲၤဒၣ်ဝဲဟးဖျိးဒၣ်ဝဲလီၤ. သ့ၣ်ညါဟးဖျိးလံန့ၣ် တဂုၤကဒါက့ၤလီၢ်ခံဘၣ် ကလဲၤထုးထုးလီၤ. အဝဲန့ၣ် တၢ်ကရၢတခါကိးဝဲဒၣ်မၤဘၣ်သး သီခါတဖၣ် ဝံၤဘျီန့ၣ်ဒီးပှၤလၢအဆီၣ်ထွဲ သုးသ့ၣ်တဖၣ်, ပှၤလၢအဆီၣ်ထွဲသုးလိၤလိၤလီၤ. ခီပညီပှၤသ့ၣ်တဖၣ်မ့ၢ်ပှၤလၢအအဲၣ်ဘၣ် ပယီၤသုး သူၣ်တီသးလိၤဒီးပယီၤသုးသ့ၣ်တဖၣ် အတၢ်ဃ့ထီၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢသုးခိၣ်ကျၢၢ် မင်းအောင်လှိုင် ကဃ့ဟးထီၣ်ကွံာ်လၢအလီၢ်အလၤ ဒီးလီၢ်လၤအဝဲန့ၣ် ကဟ့ၣ်လီၤကွံာ်ဝဲဒၣ်ဆူသုးခိၣ်ကျၢၢ် စိဝ့ အစုပူၤန့ၣ် မၤဘၣ်သးသီခါတဖၣ် ဃ့ထီၣ်ဝဲဒၣ်ဖဲတၢ်မၤဝဲတၢ်ဆီၣ်ထွဲသုးအမူး ဖဲ ပြင်ဦးလွင် ဝ့ၢ် ယနူၤအါရံၤ 16 သီအနံၤန့ၣ်လီၤ. တၢ်ဂ့ၢ်န့ၣ် ကဲထီၣ်သးလၢ 16 သီလံ, တနံၤညါအံၤခီန့ၣ်ဒီး 19 သီလံ. အဃိသတးန့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်ဝဲဒၣ်အသး ဖဲန့ၣ်န့ၣ် မၤဝဲဒၣ်တၢ်ဆီၣ်ထွဲသုးအမူးတဲဝဲဒၣ်, တၢ်တခါဒ်ယဆိကမိၣ်သး ကမ့ၢ်တၢ်တဲဆဲးအဲၣ် မင်းအောင်လှိုင် တၢ်လီၤသၢ, တၢ်နီၢ်ကီၢ်ဒုးမ့ၢ်ဘၣ်ကါဒၣ်, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်အံၤန့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ်ဒၣ် အသူၣ်တီအသးလိၤဒီးပယီၤသုးတဲာ်တဲာ်ဖျုးဖျုးလီၤ. အဃိသတးဒီးန့ၣ်ဒီး အိၣ်ဒၣ်တၢ်လၢကထံၣ်ဝဲ မင်းအောင်လှိုင် န့ၣ် အတၢ်ဖံးတၢ်မၤ တကဲထီၣ်တပာ်ထီဘၣ် တပျံၤတပျၢ်သးအဃိသတးန့ၣ်ဒီး တဲဆဲးအံးဆဲးအဲၣ်ဝဲဒၣ်လၢမ့ၢ်သ့န့ၣ်လၢစံၣ်ထီၣ်ကွံာ် လၢလီၢ်လၤန့ၣ်ဒီး ပာ်ထီၣ်က့ၤလၢစိဝ့တဂၤန့ၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး သုဝဲမၤဝဲဒၣ်တၢ်ဆီၣ်ထွဲပယီၤသုးအမူး တၢ်လီၢ်န့ၣ် ဖဲ ပြင်ဦးလွင် အဝ့ၢ် ဖဲလါထီၣ် 16 သီ ဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, တၢ်ဃ့ထီၣ်ဝဲအံၤန့ၣ် ဟဲပၢၢ်ထီၣ်ဝဲဒၣ်လၢပှၤလၢအဆီၣ်ထွဲသုးတဖၣ် ဒီးမၤဘၣ်သးခိၣ်နၢ်လၢခံစိၤတစိၤတဖၣ်အအိၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်မၤဘၣ်သးစံးတၢ်န့ၣ် ဟဲအိၣ်ထီၣ်ဝဲဒၣ်ဖဲကီၢ်ခိၣ်လီၢ်လံၤ ဦးသိန်းစိန် ပၢတၢ်အစိၤ, ဒီးအဝဲသ့ၣ်ဘၣ်တၢ်ဆီၣ်ထွဲအီၤလၢသုးဝံၤဒီး အဝဲသ့ၣ်မ့ၢ်ဝဲပှၤတဖုလၢအဟူးဂဲၤဝဲဒၣ်လၢတၢ်ထီဒါအံၣ်စလၣ်န့ၣ်လီၤ. အဝဲအံၤန့ၣ်ဒီး အခီပညီန့ၣ် တဲဝဲဒၣ်တၢ်လၢမၤဘၣ်သး အတၢ်ကရၢကရိတဖုအံၤန့ၣ် ကဲထီၣ်လိၣ်ထီၣ်ဝဲဒၣ်ဖဲ ဦးသိန်းစိန် ပယီၤအကီၢ်ခိၣ်လီၢ်လံၤတဂၤ အပၢတၢ်အစိၤတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဘၣ်အဝဲသုးန့ၣ် ဆီၣ်ထွဲပှၤသ့ၣ်တဖၣ်အံၤစ့ၢ်ကီး, ပမ့ၢ်တဲလၢတၢ်ကတိၤအလၢာ်န့ၣ် ဆီၣ်ထွဲလိာ်သးခံခီယါပာ်လီၤ တဲဝဲဒၣ်ဒ်န့ၣ်. ဒီးတဲဝဲဒၣ်တၢ်လၢမၤဘၣ်သးအတၢ်ကရၢကရိတဖုအံၤန့ၣ် မ့ၢ်ပှၤလၢအကွၢ် ကီၤလၤတၢ်ဘါတမုာ်ဘၣ်လၢကီၢ်ပယီၤပူၤ ဒီးယဆိကမိၣ်သးတၢ်တခါန့ၣ်ဒီး အထးကၢလဲၤလိာ်သးဒီး အဝဲဒၣ်ယသရၣ်ဒိၣ်ဝံရသူက့လီၤသု, န့ၣ်တဂၤနာ်က့ဒ်စးလၢယလီၤ. မ့ၢ်ဘၣ်ဃးဒီးကီၤလၤတၢ်ဘါန့ၣ်ဒုး တၢ်တဘၣ်အီၤတမုာ်ဒိၣ်ဒိၣ်ဘၣ်. အဃိသတးဒီးန့ၣ်ဒီး ပထံၣ်ဘၣ်လၢအဝဲ ဖဲအမံၤဒိၣ်သၣ်ဒိၣ်ဒံးဆၢကတီၢ်ခါန့ၣ် ပှၤ နီၣ် ဂဲၤကလံၣ်ပၣ်ကဝ့ၤ လဲၤလူၤက့လီၤနီၣ် ဘၣ်ဃးလၢတၢ်ထီဒါ အဝဲဒၣ်တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး အဝဲန့ၣ် မၤဘၣ်သးအတၢ်ကဲထီၣ်လိၣ်ထီၣ်အဂ့ၢ်အကျိၤနီၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, သုးခိၣ်ကျၢၢ်မင်းအောင်လှိုင်အံၤန့ၣ် ပာ်ပနီၣ်က့ၤအီၤလၢ ဃိာ်တကၣ်, ကၠီတကၣ်, ဖယါတကၣ်, ဖၠါအတကၣ်တဲဝဲ, မူဒါလီၢ်လၤလၢသုးတကပၤအဖီခိၣ် ဟ့ၣ်လီၤက့ၤ မူဒါလၢကမျၢၢ်ခိၣ်နၢ်တကပၤ ကြၢးဒိၣ်ကတၢၢ်န့ၣ် အဝဲသ့ၣ်ပဲာ်ထံနီၤဖးဝဲဒၣ်န့ၣ်လီၤ. မၤဘၣ်သး ဒီးပှၤလၢအဆီၣ်ထွဲသုးသ့ၣ်တဖၣ်န့ၣ်ဒီး အဝဲတဲဝဲဒၣ် လၢမင်းအောင်လှိုင်မ့ၢ်စံၣ်ထီၣ်ကွံာ်န့ၣ် လီၢ်လၤလၢအကြၢးဒီးမင်းအောင်လှိုင်အဒိၣ်ကတၢၢ်န့ၣ် တဲဝဲဒၣ်လၢကဘၣ်ကဲထီၣ်က့ၤဝဲဒၣ် လၢဃိာ်တကၣ်, ကၠီတကၣ်, ဖယါတကၣ် တဲဝဲ ဖၠါအတကၣ်သ့ၣ်တဖၣ်န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မ့ၢ်တုၤလၢစံၣ်ထီၣ်ဘျီန့ၣ် တဲဝဲဒၣ် ကဲထီၣ်က့ၤတၢ်ဒူၣ်န့ၣ် အကြၢးနးနးတၢ်ဃီ အဲၣ်ဒိးတဲဝဲဒၣ်ဒ်န့ၣ်. မ့မ့ၢ်လၢမူဒါလီၢ်လၤတကပၤဃီန့ၣ်ဒီး ဟ့ၣ်လီၤကဒါက့ၤ လၢပှၤကမျၢၢ်သ့ၣ်တဖၣ်အစုပူၤန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် ပဲာ်ထံနီၤဖးဒီးပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. တၢ်တခါဒ်ယဆိကမိၣ်သး မင်းအောင်လှိုင် ကနၣ်ဝဲဒၣ်တၢ်ကလုၢ်လၢအနၢ်ကုချၢ ကနၣ်ဝဲဒၣ်တဘၣ်ဘၣ် ဒီးဘၣ်ပလီၢ်သးယီၤ မ့မ့ၢ်တၢ်လိာ်ကွဲဒီး ပကတဲတ့ၢ်မး နပာ်ဖျါထီၣ်သ့မး လၢခံန့ၣ်ဒုး နဘၣ်က့ၤခၢၣ်ကဒါက့ၤ နမ့ၢ်တခၢၣ်ဘၣ်ဒုး ဒီးမင်းအောင်လှိုင်ဒုး အတကၢၣ်ဘၣ် ပှၤရၢန့ၣ် တိဒိတိမၤတိခးတိ ဖဲကမၤဝဲဒၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ပမ့ၢ်ဆီတလဲက့ၤလၢသုးခိၣ်ကျၢၢ်ခံ စိုးဝင်း န့ၣ် အဝဲမ့ၢ်သုးဖိလၢအဂ့ၤတဂၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤ မ့ၢ်အနီၢ်ကီၢ်မ့ၢ်လိာ်ကွဲဒုးတဲတဘၣ်ဘၣ်, တဲက့ၤဝဲဒၣ်လၢ မင်းအောင်လှိုင်အလီၢ်န့ၣ် မ့ၢ်ပာ်ထီၣ်က့ၤလၢ စိုးဝင်း န့ၣ် တဲဝဲဒၣ် ကမ့ၢ်တၢ်လၢအကြၢးအဘၣ်အဂ့ၤကတၢၢ်န့ၣ်လီၤ. အသုဝဲသ့ၣ်တဖၣ်န့ၣ် ပဲာ်ထံနီၤဖးဒီးစံးဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပကတဲတ့ၢ်မးလၢ တၢ်ဖ့ၣ်ဆၢ မ့တမ့ၢ်ဘၣ်ဃီ တၢ်သူၣ်ဘၣ်ဒိသးဘၣ်ဒိ လၢပှၤလၢအဆီၣ်ထွဲပယီၤသုးသ့ၣ်တဖၣ်န့ၣ် အဖီခိၣ် ခီပညီန့ၣ် ပမ့ၢ်တဲကဒီးတၢ်ကတိၤလၢအဂၤတခါဒီးန့ၣ် အခီပညီပှၤလၢအဲၣ်ဘၣ်အီၤသ့ၣ်တဖၣ်န့ၣ် နီၢ်ဆံးလီၤစှၤလီၤက့ၤဝဲဒၣ်လံ ပှၤဘၣ်သးဆီတလဲကွံာ်အလီၢ်အလၤ နီၢ်ဆူ အဝဲဒၣ်ကၠီတကၣ်ဖၠါတကၣ်သ့ၣ်တဖၣ်န့ၣ် အလီၢ်အလၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်တခါ လၢ Myanmar Now ပာ်ဖျါထီၣ်ဝဲဒၣ်န့ၣ်လီၤ. ကဲ ဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.